ယွၤအကလုၢ်ကထါတၢ်အၢၣ်လီၤအီလီၤကဆီၣ်တလဲဝဲ တၢ်သူၣ်ကဒံသးကဒါဆူတၢ်သူၣ်ဂၢၢ်သးကျၢၤန့ၣ်လီၤ. ယွၤအကလုၢ်ကထါတၢ်အၢၣ်လီၤအီလီၤကဆီၣ်တလဲဝဲတၢ်ကိၢ်တၢ်ဂီၤဆူတၢ်ဃူတၢ်ဖိးန့ၣ်လီၤ. ဒီးတၢ်ဃူတၢ်ဖိးအဝဲအံၤ ပထံၣ်န့ၢ်အီၤသ့ဒၣ်ထဲလၢယွၤအကလုၢ်ကထါတၢ်မ့ၢ်တၢ်တီအပူၤန့ၣ်လီၤ. သုအိၣ်ဆူၣ်အိၣ်ချ့လီၤတမ့ၢ်ဧါဒီပုၢ်ဝဲၢ်, အဆိစံးဘျုးဘၣ်ကစၢ်ယွၤဒိၣ်မးလၢအပာ်မူပာ်ဂဲၤဒံးယၤ, ဒီးဟ့ၣ်ယၤတၢ်ခွဲးတၢ်ယာ်လၢယကနီၤလီၤအကလုၢ်ကထါတၢ်မ့ၢ်တၢ်တီစီဆှံအဃိ, ယစံးဘျုးဘၣ်ကစၢ်ယွၤဒိၣ်မးန့ၣ်လီၤ. ဒီးစံးဘျုးဘၣ်စ့ၢ်ကီးသုရၤဒီပုၢ်ဝဲၢ်မုၣ်ခွါကိးဒံကနီၢ်ဂၤဒဲးလၢ သုကွၢ်, ဒီးဒိကနၣ်ကစၢ်ယွၤအကလုၢ်ကထါလၢယနီၤလီၤအီၤသ့ၣ်တဖၣ်အံၤတဘျီဘၣ်တဘျီအဃိ, မ်ယွၤဆိၣ်ဂ့ၤသု, ဒီးမၤစၢၤသု, ဒီးမ်သုမၤန့ၢ်အိၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံကနီၢ်ဂၤဒဲးန့ၣ်မ့ၢ် ယတၢ်ဆၢဂ့ၤဒီးဘါထုကဖၣ်လၢသုဂီၢ်န့ၣ်လီၤ. ဒီပုၢ်ဝဲၢ်, နမ့ၢ်ကွၢ်ဃုသးအတၢ်အဲၣ်တၢ်ကွံတၢ်ဃူတၢ်မုာ်တၢ်ဃူတၢ်ဖိး, ဒီးသးအတၢ်ဂံၢ်တၢ်ဘါန့ၣ်, တနံၤညါအံၤတၢ်ဂီၤမူအဝဲအံၤမ့ၢ်ဝဲဒၣ်တီတီလၢနဂီၢ်န့ၣ်လီၤ. တၢ်အိၣ်မူအံၤအါဘျီနလဲၤခီဖျိဘၣ်တၢ်လၢအဟဲတၤတၢ်ဒီးနၤ, ဒီးတၢ်လၢအအဲၣ်ဒိးဟ့ၣ်နၤသးအတၢ်ကိၢ်တၢ်ဂီၤသ့ၣ်တဖၣ်သ့ဝဲဒၣ်န့ၣ်လီၤ. ဘၣ်ဆၣ် ယွၤအကလုၢ်ကထါဟ့ၣ်တၢ်သူၣ်ဂၢၢ်သးကျၢၤ, ယွၤအကလုၢ်ကထါဟ့ၣ်နၤသးအတၢ်အဲၣ်တၢ်ကွံတၢ်ဃူတၢ်မုာ်တၢ်ဃူတၢ်ဖိး ဖဲနအိၣ်ခဲအံၤအလီၢ်သ့ဝဲဒၣ်န့ၣ်လီၤ. လၢတၢ်ဂီၤမူဝဲအံၤအပူၤ, ယအဲၣ်ဒိးဒုးသ့ၣ်ညါနၤလၢ ယွၤအကလုၢ်ကထါလံာ်စီဆှံနွံဆၢလၢအမၤမူထီၣ်သးအတၢ်အဲၣ်တၢ်ကွံ တၢ်ဃူတၢ်မုာ်တၢ်ဃူတၢ်ဖိးလၢနသးတၢ်ဆိကမိၣ်အပူၤတဘျီဃီ, ဖဲနဒိကနၣ်အီၤဂ့ၤဂ့ၤ, ဒီးရူးထီၣ်အီၤသိးဒိၣ်ဒိၣ်အခါန့ၣ်လီၤ. ယဟ့ၣ်ကူၣ်နၤလၢမ်နကကွၢ်ဒီးဒိကနၣ်ယွၤအကလုၢ်ကထါအဝဲအံၤဖဲတၢ်ဘှံးတၢ်ဘှီး, ဒီးဖဲနအိၣ်ဘှံးအိၣ်သါအဆၢကတီၢ်န့ၣ်တက့ၢ်. ဒီးအါန့ၢ်အန့ၣ် ဖဲနဒိကနၣ် ဒီးကွၢ်ယွၤအကလုၢ်ကထါအဝဲအံၤအဆၢကတီၢ်န့ၣ်, ကသးနံၣ်ယိာ်ယိာ်ကယီကယီ, ဖီၣ်ထီၣ်နလံာ်စီဆှံ, ဒီးကွၢ်လီၤအီၤ, မ့တမ့ၢ်ဒိကနၣ်အီၤလၢတၢ်အဲၣ်တၢ်ကွံအပူၤ, ဒီးပျဲယွၤအကလုၢ်ကထါတဖျၢၣ်ဘၣ်တဖျၢၣ် ဆှံန့ၢ်လီၤဆူနသးတၢ်ဆိကမိၣ်အပူၤယိာ်ယိာ်န့ၣ်တက့ၢ်. ပၢ်အိၣ်လၢမူခိၣ်ဧၢ, စံးဘျုးနၤဒိၣ်မးလၢနကလုၢ်ကထါတၢ်မ့ၢ်တၢ်တီစီဆှံသ့ၣ်တဖၣ်အံၤအဃိန့ၣ်လီၤ. ပၢ်ဧၢ, ဖဲပဒိကနၣ် ဒီးကွၢ်ထံဆိကမိၣ်နကလုၢ်ကထါတၢ်မ့ၢ်တၢ်တီစီဆှံ, ဒီးနတၢ်အၢၣ်လီၤအီလီၤစီဆှံလၢပဂီၢ်သ့ၣ်တဖၣ်အံၤအခါန့ၣ်, မၤပှဲၤပှၤဒီးတၢ်သူၣ်ဂၢၢ်သးကျၢၤ, ဒီးမၤပှဲၤပှၤဒီးသးအတၢ်အဲၣ်တၢ်ကွံတၢ်ဃူတၢ်မုာ်တၢ်ဃူတၢ်ဖိးသ့ၣ်တဖၣ်န့ၣ်တက့ၢ်. အၤမ့ၣ်. ဒီပုၢ်ဝဲၢ်, တချုးဒံးလၢယတဲဘၣ်နၤလၢလံာ်စီဆှံနွံဆၢအံၤဒံးဘၣ်န့ၣ်, ယသးအိၣ်ဒုးသ့ၣ်နီၣ်ထီၣ်နၤလၢတၢ်မ့ၢ်တၢ်တီတခါန့ၣ်လီၤ. တၢ်မ့ၢ်တၢ်တီတမံၤလၢအဟးဂီၤတသ့, လၢအလီၤမၢ်တန့ၢ်, ဒီးလၢတၢ်ဟံးထီၣ်ကွံာ်အီၤလၢနအိၣ်တသ့နီတဘျီအံၤမ့ၢ်ဝဲ, ယွၤအဲၣ်နၤဒီးပာ်လုၢ်ပာ်ပှ့ၤနၤဒိၣ်မးန့ၣ်လီၤ. ခီဖျိနစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ဒ်အမ့ၢ်နတၢ်အုၣ်က့ၤခီၣ်က့ၤအကစၢ်, သံတ့ၢ်လၢနတၢ်ဒဲးဘးအဂီၢ်, ဒီးမူထီၣ်က့ၤလၢတၢ်ပာ်တီပာ်လိၤနၤအဂီၢ်, ဒီးနဃုထၢပိာ်ကစၢ်ယ့ၣ်ၡူးခရံာ်အခံ, ဒီးနဆၢမၤတၢ်ဘၣ်ယွၤအသးအဃိ, ယွၤဒုးကဲထီၣ်တ့ၢ်နၤလၢအဖိအဃိ, ထီဘိယွၤအဲၣ်နၤ, ယွၤသူၣ်အိၣ်သးအိၣ်နၤ, ယွၤသူၣ်ကညီၤသးကညီၤနၤ, ဒီးယွၤအိၣ်ဒီးအတၢ်တိာ်ကျဲၤအဂ့ၢ်လၢနဂီၢ်, ဒီးထီဘိယွၤကမၤတၢ်အဂ့ၤကတၢၢ်လၢနဂီၢ်န့ၣ်လီၤ. ခီဖျိနမ့ၢ်ယွၤအဖိတဂၤအဃိ, ထီဘိယွၤသးအိၣ်ဒီသဒၢနၤ, ယွၤသးအိၣ်ကဟုကယာ်နၤ, ယွၤသးအိၣ်သူသကိးတၢ်ဆၢကတီၢ်ဒီးနၤ, ယွၤသးအိၣ်မၤစၢၤနၤ, ယွၤသးအိၣ်ကတိၤသကိးတၢ်ဒီးနၤ, ယွၤသးအိၣ်ကတိၤဟ့ၣ်ဂံၢ်ဟ့ၣ်ဘါနၤ, ဒီးယွၤသးအိၣ်ကတိၤမၤမုာ်ထီၣ်က့ၤနသးထီဘိန့ၣ်လီၤ. မ်ပလီၤဂာ်ဒ်ဖိသၣ်ဆံးတဂၤလၢထီဘိသန့ၤထီၣ်အသးလၢအမိၢ်အပၢ်, ဒီးသးအိၣ်သူသကိးတၢ်ဆၢကတီၢ်ဒီးအမိၢ်အပၢ်ထီဘိန့ၣ်တက့ၢ်. ဘၣ်မနုၤအဃိလဲၣ်န့ၣ်, တၢ်သူသကိးတၢ်ဆၢကတီၢ်ဒီးကစၢ်ယွၤခီဖျိတၢ်ဖးဒီးမၤလိအကလုၢ်ကထါတၢ်မ့ၢ်တၢ်တီစီဆှံ, ဒီးကွၢ်ထံဆိကမိၣ်ယွၤအကလုၢ်ကထါတၢ်မ့ၢ်တၢ်တီစီဆှံ, တၢ်ကတိၤသကိးတၢ်ဒီးကစၢ်ယွၤခီဖျိတၢ်ထုကဖၣ်, ဒီးတၢ်ဆ့ၣ်နီၤအိၣ်ဘှံးအိၣ်သါအိၣ်ဘှံးအိၣ်ဘှီၣ်လၢယွၤအခီၣ်ထံးဘၣ်ဆၢဘၣ်ကတီၢ်အံၤ, ကဟ့ၣ်နၤတၢ်သူၣ်ဂၢၢ်သးကျၢၤ, ဒီးကမၤမူထီၣ်ယွၤအတၢ်အဲၣ်တၢ်ကွံ တၢ်ဃူတၢ်မုာ်တၢ်ဃူတၢ်ဖိးလၢနပူၤန့ၣ်လီၤ. ဒီပုၢ်ဝဲၢ်, တၢ်အါမံၤလၢဟီၣ်ခိၣ်ချၢအံၤ ကျဲးစၢးထုးန့ၢ်ဝဲနတၢ်သးစၢၢ်ဆၢန့ၣ်လီၤ. တၢ်အါမံၤလၢဟီၣ်ခိၣ်ချၢအံၤ ကျဲးစၢးဝဲဒ်သိးဒီးနတၢ်မၤကအါအဂီၢ်န့ၣ်လီၤ. တၢ်အါမံၤလၢဟီၣ်ခိၣ်ချၢအံၤ ကျဲးစၢးဝဲဒ်သိးနသုတသ့ၣ်ညါလီၤက့ၤနသးလၢနမ့ၢ်မတၤလဲၣ်ဘၣ်န့ၣ်လီၤ. တၢ်အါမံၤလၢဟီၣ်ခိၣ်ချၢအံၤ ကျဲးစၢးဆှၢကမၣ်နကျဲန့ၣ်လီၤ. တၢ်အါမံၤလၢဟီၣ်ခိၣ်ချၢအံၤ ကျဲးစၢးလံာ်န့ၢ်လီန့ၢ်နၤန့ၣ်လီၤ. တၢ်အါမံၤလၢဟီၣ်ခိၣ်ချၢအံၤ ကျဲးစၢးလွဲကဒံလွဲကဒါနၤန့ၣ်လီၤ. ဒီးတၢ်အါမံၤလၢဟီၣ်ခိၣ်ချၢအံၤ ကျဲးစၢးမၤဒ့ဒီနသးန့ၣ်လီၤ. လၢတၢ်န့ၣ်အဃိ မ့ၢ်တၢ်အရ့ဒိၣ်ဒိၣ်မးလၢပကဘၣ်ကွၢ် ဒီးမၤလိကစၢ်ယွၤအကလုၢ်ကထါလံာ်စီဆှံဘၣ်ဆၢဘၣ်ကတီၢ်, ပကဘၣ်ဆဲးကျိးဒီးကစၢ်ယွၤဘၣ်ဆၢဘၣ်ကတီၢ်, ဒီးပကဘၣ်အိၣ်ဘှံးအိၣ်သါ, ဒီးအိၣ်ဘှံးအိၣ်ဘှီၣ်လၢယွၤအခီၣ်ထံးမဲာ်ညါဘၣ်ဆၢဘၣ်ကတီၢ်န့ၣ်လီၤ. ဒီပုၢ်ဝဲၢ်, ခဲအံၤယကဖးထီၣ်န့ၢ်နၤလၢလံာ်စီဆှံနွံဆၢအံၤန့ၣ်လီၤ. ဒ်ယတဲတ့ၢ်နၤအသိး, မ်နကွၢ်ဒီးဒိကနၣ်ယွၤအကလုၢ်ကထါအဝဲအံၤ ဖဲတၢ်ဘှ့ၣ်တၢ်ဘှီးအဆၢကတီၢ်, ဖဲနအိၣ်ဘှံးအိၣ်သါအဆၢကတီၢ်န့ၣ်တက့ၢ်. ဒီးအါန့ၢ်အန့ၣ် ဖဲနဒိကနၣ် ဒီးကွၢ်ယွၤအကလုၢ်ကထါအဝဲအံၤအဆၢကတီၢ်န့ၣ် ကသးနုာ်ယိယိာ် ကယီကယီ ဖီၣ်ထီၣ်နလံာ်စီဆှံဒီးကွၢ်လီၤအီၤ, မ့တမ့ၢ် ဒိကနၣ်အီၤလၢတၢ်အဲၣ်တၢ်ကွံအပူၤ, ဒီးပျဲယွၤအကလုၢ်ကထါတဖျၢၣ်ဘၣ်တဖျၢၣ် ဆှံနုာ်လီၤဆူနတၢ်ဆိကမိၣ်အပူၤယိာ်ယိာ်တက့ၢ်. အဂ့ၢ်ဒ်အံၤ, ယွၤအတၢ်အဲၣ်တၢ်ကွံတၢ်ဃူတၢ်မုာ်တၢ်ဃူတၢ်ဖိးအဝဲအံၤ အိၣ်ဝဲဒၣ်လၢနပူၤ, ဒီးဟဲထီၣ်ဝဲဒၣ်သ့ဒၣ်ထဲလၢနပူၤန့ၣ်လီၤ. တၢ်အဲၣ်တၢ်ကွံတၢ်ဃူတၢ်မုာ်တၢ်ဃူတၢ်ဖိးအဝဲအံၤ နလဲၤဃုအီၤလၢတၢ်လီၢ်အဂၤတဘၣ်ဘၣ်. နကဘၣ်ဃုအီၤလၢနပူၤန့ၣ်လီၤ. အဂ့ၢ်ဒ်အံၤ, ယွၤမ့ၢ်သူၣ်မ့ၢ်သးန့ၣ်လီၤ. တၢ, ယွၤအိၣ်ဒီးနၤထီဘိလီၤ. မးသဲအဆၢဒိၣ် 28 အဆၢဖိ 20, ဒီးကွၢ်ကွၢ်, ယအိၣ်ဒီးသုကိးမုၢ်နံၤမုၢ်နၤဒဲး တုၤတၢ်အစိၤကတၢၢ်လီၤ. ဒီပုၢ်ဝဲၢ်, နထံၣ်မ့ၢ်ဂ့ၤ, နတထံၣ်မ့ၢ်ဂ့ၤ, နပလၢၢ်ဘၣ်မ့ၢ်ဂ့ၤ, နတပလၢၢ်ဘၣ်မ့ၢ်ဂ့ၤ, နနာ်မ့ၢ်ဂ့ၤ, နတနာ်မ့ၢ်ဂ့ၤ, ယွၤလၢအတ့လီၤမူခိၣ်ဒီးဟီၣ်ခိၣ်, ယွၤလၢအအိၣ်လၢတၢ်လီၢ်ကိးပူၤဒဲးတဂၤအံၤ, ဒ်အကလုၢ်ကထါတၢ်မ့ၢ်တၢ်တီလံာ်စီဆှံပာ်ဖျါထီၣ်ဝဲဒၣ်တဘျုးတီၤအသိးန့ၣ်, အဝဲအိၣ်လၢနပူၤ, အဝဲအိၣ်ဝးတရံးနၤ, ဒီးအဝဲအိၣ်ဒီးနၤထီဘိန့ၣ်လီၤ. ယွၤလၢအသ့တၢ်လၢာ်, ယွၤလၢအအိၣ်ဒီးတၢ်ကိးမံၤဒဲး, ယွၤလၢအလၢပှဲၤဒီးတၢ်စိတၢ်ကမီၤ, ယွၤလၢအမ့ၢ်နစီၤပၤ, ယွၤလၢအမ့ၢ်နကစၢ်, ယွၤလၢအမ့ၢ်နတံၤသကိးတဂၤအံၤ, အိၣ်ဒီးနၤဖဲနအိၣ်တပူၤလၢ်လၢ်, ဒီးအဝဲအိၣ်ဒီးနၤဖဲနလဲၤတပူၤလၢ်လၢ်န့ၣ်လီၤ. တၢ်လီၢ်လၢနလဲၤ, ဒီးတၢ်လီၢ်လၢနအိၣ်လၢအတအိၣ်ဒီးကစၢ်ယွၤ, လၢအတပာ်ဒီးကစၢ်ယွၤဘၣ်န့ၣ်, တအိၣ်နီတပူၤနီတတီၤဘၣ်န့ၣ်လီၤ. တၢ်အိၣ်သးကမ့ၢ်တၢ်ဒ်လဲၣ်ဂ့ၤဂ့ၤ, တၢ်တီတၢ်လိၤကစၢ်, တၢ်စီတၢ်ဆှံကစၢ်, တၢ်လၢတၢ်ပှဲၤကစၢ်, တၢ်သူတၢ်ပိၤကစၢ်, ဒီးတၢ်မူအဂံၢ်ထံးကစၢ်တဂၤအံၤ အိၣ်ဒီးနၤထီဘိန့ၣ်လီၤ. အဝဲအိၣ်ဒီးနၤဖဲနအိၣ်ဆူၣ်အိၣ်ချ့အဆၢကတီၢ်, အဝဲအိၣ်ဒီးနၤဖဲနဆူးနဆါအဆၢကတီၢ်, ဒီးအဝဲအိၣ်ဒီးနၤဖဲနကဲဒိၣ်အဆၢကတီၢ်, အဝဲအိၣ်ဒီးနၤဖဲနဖှီၣ်ယာ်အဆၢကတီၢ်, အဝဲအိၣ်ဒီးနၤဖဲနမံအဆၢကတီၢ်, အဝဲအိၣ်ဒီးနၤဖဲနပၢၤထီၣ်အဆၢကတီၢ်, အဝဲအိၣ်ဒီးနၤဖဲပှၤအါဂၤအိၣ်ဒီးနၤအဆၢကတီၢ်, အဝဲအိၣ်ဒီးနၤဖဲပှၤကိးဂၤဒဲးလဲၤသဒၣ်နၤအဆၢကတီၢ်, အဝဲအိၣ်ဒီးနၤဖဲပှၤဂုၤပှၤဂၤသးဟ့နၤအဆၢကတီၢ်, အဝဲအိၣ်ဒီးနၤဖဲပှၤဂုၤပှၤဂၤအဲၣ်နၤအဆၢကတီၢ်, အဝဲအိၣ်ဒီးနၤဖဲနသးအုးအဆၢကတီၢ်, ဒီးအဝဲအိၣ်ဒီးနၤဖဲနသးခုအဆၢကတီၢ်န့ၣ်လီၤ. ယွၤလၢအဒိၣ်တုၤဒၣ်လဲာ်ဆ့ၣ်နီၤလၢမူခိၣ်, ဒီးအခီၣ်တုၤလီၤလၢဟီၣ်ခိၣ်, ဒီးစံးတုၤဒၣ်လဲာ်ဆ့ၣ်နီၤလၢနသးပူၤသ့တဂၤအံၤ လီၤလိၣ်လီၤလးဒိၣ်မးန့ၣ်လီၤ. ယွၤလၢအအိၣ်လၢကစၢ်ယ့ၣ်ၡူးခရံာ်အပူၤတဂၤအံၤ ခဲအံၤအိၣ်ဝဲဒၣ်လၢနပူၤန့ၣ်လီၤ. ယွၤလၢအအိၣ်ဒီးကစၢ်ယ့ၣ်ၡူးခရံာ်တဂၤအံၤ ခဲအံၤအိၣ်ဝဲဒၣ်ဒီးနၤန့ၣ်လီၤ. ဟီၣ်ခိၣ်အံၤပှၤကိးဂၤဒဲးမ့ၢ်လဲၤသဒၣ်နၤဘၣ်ဆၣ် ကစၢ်ယွၤကအိၣ်ဒီးနၤထီဘိန့ၣ်လီၤ. ခီဖျိယွၤလၢအအိၣ်ဒီးတၢ်စိတၢ်ကမီၤပှဲၤတုာ်တဂၤအံၤ အိၣ်ဒီးနၤထီဘိအဃိ, နအိၣ်မံသူၣ်မံသး, နအိၣ်ခုၣ်ခုၣ်မုာ်မုာ်, ဒီးနအိၣ်ဘှံးအိၣ်သါ ဖဲတၢ်ကွၢ်ဆၢၣ်မဲာ်တခါဂ့ၤတခါဂ့ၤအဆၢကတီၢ်သ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိထီဘိ ဒုးသ့ၣ်နီၣ်လီၤက့ၤနနီၢ်ကစၢ်အသးလၢယွၤအိၣ်ဒီးနၤထီဘိန့ၣ်လီၤ. ဒီးဒ်သိးဒီးယွၤအတၢ်အိၣ်ဒီးနၤထီဘိအဝဲအံၤကမူလၢနပူၤအဂီၢ်, ဖး, မၤလိ, ဒီးကွၢ်ထံဆိကမိၣ်ယွၤအကလုၢ်ကထါဘၣ်ဆၢဘၣ်ကတီၢ်န့ၣ်တက့ၢ်. ခံ, ယွၤကွၢ်ထွဲနၤထီဘိလီၤ. စံးထီၣ်ပတြၢၤ ယူၢ် 33 အဆၢဖိ 18 တုၤလၢ 19, ကွၢ်ကွၢ်, ယွၤအမဲာ်အိၣ်လၢပှၤလၢအပျံၤအီၤအလိၤ, ပှၤလၢအကွၢ်လၢ်အဘျုးအဖှိၣ်အကျဲတဖၣ်န့ၣ်အလိၤ, ဒ်သိးအကမၤပူၤဖျဲးအသးလၢတၢ်သံ, ဒီးဒ်သိးအကဒုးမူဒံးအီၤလၢတၢ်သးဝံၤလီၤဒိအပူၤလီၤ. ဒီပုၢ်ဝဲၢ်, ခီဖျိနစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်ထဲတဂၤနီၢ်နီၢ်ဒ်အမ့ၢ်နတၢ်အုၣ်က့ၤခီၣ်က့ၤအကစၢ်, ခီဖျိနယူးယီၣ်ပာ်ကဲယွၤ, ခီဖျိနဒိကနၣ်ကစၢ်ယွၤ, ခီဖျိနစူၢ်ကစၢ်ယွၤအကလုၢ်, ခီဖျိနဒိကနၣ်ကစၢ်ယွၤအတၢ်ထုးစုနဲၣ်ကျဲ, ခီဖျိနမုၢ်လၢ်တၢ်လၢကစၢ်ယွၤ, ဒီးခီဖျိနမ့ၢ်ယွၤအဖိလၢယွၤအဲၣ်အီၤဒိၣ်မးတဂၤအဃိ, ယွၤကွၢ်ထွဲနၤဂ့ၤဂ့ၤ, ယွၤကမၤပူၤဖျဲးနၤဂ့ၤဂ့ၤ, ယွၤကဟ့ၣ်နၤတၢ်မၤနၢၤ, ယွၤကပာ်မူဒံးနၤဖဲတၢ်ကီတၢ်ခဲတၢ်သးဝံၤလီၤဒိအဆၢကတီၢ်န့ၣ်လီၤ. ဒီပုၢ်ဝဲၢ်, ခဲအံၤမ့ၢ်နအိၣ်လၢနီၢ်ခိတၢ်သးဝံၤလီၤဒိအပူၤတမံၤမံၤဧါ, ကစၢ်ယွၤကွၢ်ထွဲနၤ, ဒီးကစၢ်ယွၤကပာ်မူဒံးနၤသပှၢ်ကတၢၢ်န့ၣ်လီၤ. ခဲအံၤမ့ၢ်နအိၣ်လၢနီၢ်ခိတၢ်ဆူးတၢ်ဆါအပူၤတမံၤမံၤဧါ, ကစၢ်ယွၤကွၢ်ထွဲနၤဒီး ကစၢ်ယွၤကပာ်မူဒံးနၤသပှၢ်ကတၢၢ်န့ၣ်လီၤ. ခဲအံၤမ့ၢ်နအိၣ်လၢတၢ်ဘၣ်ဂံာ်ဂုာ်အပူၤတမံၤမံၤဧါ, ကစၢ်ယွၤကွၢ်ထွဲနၤ ဒီးကစၢ်ယွၤကပာ်မူဒံးနၤသပှၢ်ကတၢၢ်န့ၣ်လီၤ. ဒီပုၢ်ဝဲၢ်, ခဲအံၤမ့ၢ်နအိၣ်လၢနီၢ်သးတၢ်သးဝံၤလီၤဒိအပူၤတမံၤမံၤဧါ, ကစၢ်ယွၤကွၢ်ထွဲနၤဒီး ကစၢ်ယွၤကဒုးမူဒံးနၤသပှၢ်ကတၢၢ်န့ၣ်လီၤ. ခဲအံၤ မ့ၢ်နအိၣ်လၢတၢ်သူၣ်ကိၢ်သးဂီၤ ဒီးတၢ်သူၣ်ဘၣ်ဖှီၣ်သးဘၣ်ယာ်အဆၢကတီၢ်ဧါ, ကစၢ်ယွၤကွၢ်ထွဲနၤဒီးကစၢ်ယွၤကပာ်မူဒံးနၤသပှၢ်ကတၢၢ်န့ၣ်လီၤ. ခဲအံၤမ့ၢ်နအိၣ်လၢတၢ်မုၢ်လၢ်လၢာ် ဒီးတၢ်သူၣ်ဒ့ဝံသးဒ့ဝီၤအကတီၢ်ဧါ, ကစၢ်ယွၤကွၢ်ထွဲနၤ ဒီးကစၢ်ယွၤကပာ်မူဒံးနၤသပှၢ်ကတၢၢ်န့ၣ်လီၤ. ခီဖျိယွၤလၢအထံၣ်တၢ်တုၤကွၢ်တၢ်ဖျါ ဒီးသ့ၣ်ညါတၢ်ခဲလၢာ်တဂၤအံၤကွၢ်ထွဲနၤထီဘိအဃိ, နအိၣ်ဘှံးအိၣ်သါ, နအိၣ်မံသူၣ်မံသး, နအိၣ်ဂၢၢ်ဆိးကျၢၤဖဲတၢ်တမုာ်တလၤတခါဂ့ၤတခါဂ့ၤအဆၢကတီၢ်သ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, ထီဘိဒုးသ့ၣ်နီၣ်လီၤက့ၤနနီၢ်ကစၢ်အသးလၢယွၤကွၢ်ထွဲနၤထီဘိန့ၣ်တက့ၢ်. ဒီးဒ်သိးဒီးယွၤအတၢ်ကွၢ်ထွဲနၤထီဘိတခါအံၤကမူထီၣ်လၢနပူၤအဂီၢ်, မၤလိနာ်န့ၢ်ကစၢ်ယွၤတဘိယူၢ်ဃီန့ၣ်တက့ၢ်. သၢ, ယွၤဟံးဃာ်နစုထွဲဒီးဆှၢနၤထီဘိလီၤ. ယၡါယၤအဆၢဒိၣ် 41 အဆၢဖိ 13, အဂ့ၢ်ဒ်အံၤ, ယဲဒၣ်ယွၤနကစၢ်အံၤ, ယဟံးဃာ်နစုထွဲ, ဒီးစံးလၢနၤပျံၤတၢ်တဂ့ၤ, ယမၤစၢၤလံနၤလံ. ဒီပုၢ်ဝဲၢ်, ပှၤလၢအဟံးဃာ်နစုထွဲ, ဒီးတပျၢ်ဝဲနီတဘျီတဂၤန့ၣ် အိၣ်ဝဲဒၣ်တဂၤန့ၣ်လီၤ. အဝဲန့ၣ်မ့ၢ်ယွၤ, ပှၤလၢအတ့လီၤမူခိၣ်ဒီးဟီၣ်ခိၣ်, ပှၤလၢအအိၣ်ဒီးတၢ်စိတၢ်ကမီၤပှဲၤတုာ်, ပှၤလၢအအိၣ်ဒီးတၢ်ကူၣ်ဘၣ်ကူၣ်သ့အလၢအပှဲၤ, ဒီးပှၤလၢအအဲၣ်နၤဒိၣ်မးတဂၤန့ၣ်လီၤ. တၢ်အိၣ်သးကမ့ၢ်တၢ်ဒ်လဲၣ်ဂ့ၤဒ်လဲၣ်ဂ့ၤ, ယွၤတဂၤအံၤ တပျၢ်နစုနီတဘျီဘၣ်န့ၣ်လီၤ. အဝဲဟံးဃာ်နစုဖဲနလဲၤခီဖျိဘၣ် သးသမူအလပီအဆၢကတီၢ်, အဝဲဟံးဃာ်နစုဖဲနလဲၤခီဖျိဘၣ်မ့ၣ်အူအဆၢကတီၢ်, အဝဲဟံးဃာ်နစုဖဲနလဲၤခီဖျိဘၣ်ထံကျိအဆၢကတီၢ်, ဒီးအဝဲကဟံးဃာ်နစုဖဲနလဲၤခီဖျိဘၣ်တၢ်သံအဆၢကတီၢ်ဒၣ်လဲာ်န့ၣ်လီၤ. ယွၤအစုလၢအပှဲၤဒီးတၢ်စိတၢ်ကမီၤ, ဒီးယွၤအစုလၢအတ့လီၤနၤအံၤ ဟံးဃာ်နစုတကးဘၣ်ဟံးဃာ်နၤထီဘိန့ၣ်လီၤ. ယွၤလၢအပှဲၤဒီးတၢ်စိတၢ်ကမီၤတဂၤအံၤ ဟံးဃာ်နစု ဒီးလဲၤတၢ်ဒီးနၤကတြဲၤကတြဲၤတဘိယူၢ်ဃီန့ၣ်လီၤ. ယွၤလၢအမူလီၤထူလီၤယိာ်တဂၤအံၤ ဟံးဃာ်နစု ဒီးဆှၢနၤလၢတၢ်မူအတၢ်ကပီၤအကျဲဖီခိၣ်တဘိယူၢ်ဃီန့ၣ်လီၤ. ယွၤလၢအပှဲၤဒီးတၢ်မ့ၢ်တၢ်တီ, ဒီးယွၤလၢအပှဲၤဒီးတၢ်စီတၢ်ဆှံတဂၤအံၤ ဟံးဃာ်နစုထွဲဒီးဆှၢနၤလၢကျဲမ့ၢ်ကျဲတီအပူၤထီဘိန့ၣ်လီၤ. ယွၤလၢအပှဲၤဒီးတၢ်အဲၣ်တၢ်ကွံတဂၤအံၤ ဟံးဃာ်နစုဒီးဆှၢနၤလၢတၢ်အဲၣ်တၢ်ကွံအကျဲဖီခိၣ်ထီဘိန့ၣ်လီၤ. ယွၤလၢအအိၣ်ဒီးတၢ်လၢနနီၢ်ခိဒီးနနီၢ်သးလိၣ်ဘၣ်ဝဲဒၣ်ကိးမံၤဒဲးတဂၤအံၤ ဟံးဃာ်နစုဒီးဆှၢနၤလၢတၢ်ဆိၣ်ဂ့ၤဆိၣ်ဝါအကျဲဖီခိၣ်တဘိယူၢ်ဃီန့ၣ်လီၤ. ခီဖျိယွၤလၢအလၢပှဲၤဒီးတၢ်ဂံၢ်ဆူၣ်ဘါဆူၣ်တဂၤအံၤ ဟံးဃာ်နစုထွဲထီဘိအဃိ နနာ်န့ၢ်အီၤ, နအိၣ်ဘှံးအိၣ်သါ, နအိၣ်မံသူၣ်မံသး, ဒီးနအိၣ်ဂၢၢ်ဆိးကျၢၤဖဲနလဲၤခီဖျိဘၣ်မ့ၣ်အူဒီးထံအဆၢကတီၢ်သ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, ထီဘိဒုးသ့ၣ်နီၣ်လီၤက့ၤနနီၢ်ကစၢ်အသးလၢ ယွၤဟံးဃာ်နစုထွဲဃံးဃံးထီဘိန့ၣ်တက့ၢ်. ဒီးဒ်သိးဒီးယွၤအတၢ်ဟံးဃာ်နစုထွဲ ဒီးဆှၢနၤထီဘိတခါအံၤကမူထီၣ်လၢနပူၤအဂီၢ်, မၤလိသန့ၤနသးလၢယွၤထီဘိန့ၣ်တက့ၢ်. လွံၢ်, ယွၤဟ့ၣ်နၤလၢတၢ်ဃူတၢ်ဖိးလီၤ. ယိၤဟၣ်အဆၢဒိၣ် 14 အဆၢဖိ 27, ယပာ်လီၤတဲာ်တၢ်ဃူတၢ်ဖိးဒီးသု, ယတၢ်ဃူတၢ်ဖိးန့ၣ် ယဟ့ၣ်လီၤသုလီၤ. ယတဟ့ၣ်ဘၣ်သုဒ်ဟီၣ်ခိၣ်ဟ့ၣ်တၢ်အသိးဘၣ်. သုသးန့ၣ် သုတကိၢ်သုတဂီၤတဂ့ၤ, ဒီးသုသုတသးအုးတဂ့ၤ. ဒီပုၢ်ဝဲၢ်, ယွၤလၢအပှဲၤဒီးတၢ်အဲၣ်တၢ်ကွံ, ယွၤလၢအပှဲၤဒီးတၢ်ဃူတၢ်ဖိး, ဒီးယွၤလၢအပှဲၤဒီးတၢ်သူၣ်ကညီၤသးကညီၤ, ယွၤလၢအပှဲၤဒီးတၢ်သူၣ်အိၣ်သးအိၣ်, ဒီးယွၤလၢအပှဲၤဒီးတၢ်သူၣ်မံသးမုာ်တဂၤအံၤ ဟ့ၣ်လီၤနၤလၢအနီၢ်ကစၢ်ဒၣ်ဝဲအတၢ်ဃူတၢ်ဖိးန့ၣ်လီၤ. တၢ်ဃူတၢ်ဖိးအဝဲအံၤ ဟးဂီၤတသ့ ဒီးလီၤမၢ်တန့ၢ်လၢနဂီၢ်နီတဘျီဘၣ်န့ၣ်လီၤ. တၢ်ဃူတၢ်ဖိးအဝဲအံၤ မ့ၢ်တၢ်ဃူတၢ်ဖိးအဂၢၢ်အကျၢၤ, ဒီးတၢ်ဃူတၢ်ဖိးအဝဲအံၤ မ့ၢ်တၢ်ဃူတၢ်ဖိးလၢအလၢအပှဲၤန့ၣ်လီၤ. တၢ်ဃူတၢ်ဖိးအဝဲအံၤ မ့ၢ်တၢ်အဲၣ်အတၢ်ဟ့ၣ်လိၤလိၤလၢနဂီၢ်န့ၣ်လီၤ. ခီဖျိနစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ် ဒ်အမ့ၢ်နတၢ်အုၣ်က့ၤခီၣ်က့ၤအကစၢ်, သံတ့ၢ်လၢနတၢ်ဒဲးဘးအဂီၢ်, ဒီးမူထီၣ်က့ၤလၢတၢ်ပာ်တီပာ်လိၤနၤအဂီၢ်, ဒီးနသးအိၣ်ပိာ်အခံ, ဒီးမၤအတၢ်ဘၣ်သးအဃိ, အဝဲဟ့ၣ်လီၤနၤလၢအတၢ်ဃူတၢ်ဖိး ဒ်အမ့ၢ်တၢ်ဟ့ၣ်ကနၢၤတခါလၢနဂီၢ်န့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, ခီဖျိနအိၣ်ဒီးယွၤအတၢ်ဃူတၢ်ဖိးအဃိ, နအိၣ်ဃူအိၣ်ဖိးဒီးကစၢ်ယွၤသ့ဝဲဒၣ်န့ၣ်လီၤ. ခီဖျိနအိၣ်ဒီးယွၤအတၢ်ဃူတၢ်ဖိးအဃိ, နအိၣ်ဃူအိၣ်ဖိးဒီးနနီၢ်ကစၢ်သ့ဝဲဒၣ်န့ၣ်လီၤ. ခီဖျိနအိၣ်ဒီးယွၤအတၢ်ဃူတၢ်ဖိးအဃိ, နအိၣ်ဃူအိၣ်ဖိးဒီးပှၤဂုၤပှၤဂၤသ့ဝဲဒၣ်န့ၣ်လီၤ. ခီဖျိနအိၣ်ဒီးယွၤအတၢ်ဃူတၢ်ဖိးအဃိ, နအိၣ်ဘှံးအိၣ်သါ, နအိၣ်မံသူၣ်မံသး, ဒီးနအိၣ်ဂၢၢ်ဆိးကျၢၤဖဲတၢ်တၢထီၣ်တၢလီၤအဆၢကတီၢ်သ့ဝဲဒၣ်န့ၣ်လီၤ. ခီဖျိနအိၣ်ဒီးယွၤအတၢ်ဃူတၢ်ဖိးအလၢအပှဲၤဝဲအံၤအဃိ, နအိၣ်မံသူၣ်မံသး, နအိၣ်မုာ်အိၣ်ခုၣ်, ဒီးနအိၣ်ဘှံးအိၣ်သါဖဲတၢ်ကိၢ်တၢ်ဂီၤအဆၢကတီၢ်သ့ဝဲဒၣ်န့ၣ်လီၤ. ခီဖျိယွၤလၢအလၢပှဲၤဒီးတၢ်အဲၣ်တၢ်ကွံ, တၢ်သူၣ်ကညီၤသးကညီၤ, တၢ်သူၣ်အိၣ်သးအိၣ်တဂၤအံၤဟ့ၣ်လီၤနၤလၢအနီၢ်ကစၢ်ဒၣ်ဝဲအတၢ်ဃူတၢ်ဖိးအလၢအပှဲၤအဃိ, လၢတၢ်နာ်နအိၣ်ဘှံးအိၣ်သါ, လၢတၢ်နာ်နအိၣ်မံသူၣ်မံသး, လၢတၢ်နာ်နအိၣ်ဂၢၢ်ဆိးကျၢၤ, ဒီးလၢတၢ်နာ်နအိၣ်မုာ်အိၣ်ခုၣ် ဖဲတၢ်ကစီၣ်အအၢအသီအဆၢကတီၢ်သ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, ထီဘိဒုးသ့ၣ်နီၣ်လီၤက့ၤနနီၢ်ကစၢ်အသးလၢနအိၣ်ဒီးယွၤအတၢ်ဃူတၢ်ဖိးထီဘိန့ၣ်တက့ၢ်. ဒီးဒ်သိးဒီးယွၤအတၢ်ဃူတၢ်မုာ်တၢ်ဃူတၢ်ဖိးတခါအံၤ ကမူထီၣ်လၢနပူၤအဂီၢ်, မၤလိဂံၢ်ထီၣ်ယွၤအတၢ်ဆိၣ်ဂ့ၤဆိၣ်ဝါလၢအဘၣ်နၤသ့ၣ်တဖၣ်ဘၣ်ဆၢဘၣ်ကတီၢ်န့ၣ်တက့ၢ်. ယဲၢ်, ယွၤဟ့ၣ်နၤဂံၢ်ဘါထီဘိလီၤ. ယၡါယၤအဆၢဒိၣ် 40 အဆၢဖိ 31, မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူာ်ထီၣ်အဒံးဆ့ဒ်လံာ်ဧိၤတြၤဧိၤအသိး, ကဃ့ၢ်ဝဲဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်ဒီးတလီၤဘှံးလီၤတီၤဘၣ်လီၤ. ဒီပုၢ်ဝဲၢ်, ကွၢ်ထံဆိကမိၣ်လီၤတံၢ်လီၤဆဲးန့ၣ်တက့ၢ်. နနီၢ်ခိအတၢ်ဂံၢ်တၢ်ဘါ, ဒီးနနီၢ်သးအတၢ်ဂံၢ်တၢ်ဘါလၢအအိၣ်ဒီးနၤတဖၣ်အံၤ ဟဲလၢတၢ်လီၢ်ဖဲလဲၣ်. တၢ်ဂံၢ်တၢ်ဘါလၢအအိၣ်ဒီးနၤတဖၣ်အံၤ ဟဲလၢမတၤအအိၣ်လဲၣ်. ဒ်လံာ်စီဆှံပာ်ဖျါထီၣ်ဝဲဒၣ်ဖဲအံၤအသိးန့ၣ်, တၢ်ဂံၢ်တၢ်ဘါလၢအအိၣ်ဒီးနၤတဖၣ်အံၤ အခီၣ်ထံးခီၣ်ဘိဟဲဝဲဒၣ်လၢကစၢ်ယွၤအအိၣ်န့ၣ်လီၤ. ခီဖျိနမ့ၢ်ယွၤအဖိ, ခီဖျိယွၤအဲၣ်နၤ, ဒီးခီဖျိယွၤသူၣ်အိၣ်သးအိၣ်နၤ, ခီဖျိနမုၢ်လၢ်တၢ်လၢကစၢ်ယွၤ, ဒီးခီဖျိနသန့ၤနသးလၢယွၤအဃိ, ဂံၢ်ဘါလၢနလိၣ်ဘၣ်အီၤလၢတၢ်ကွၢ်ဆၢၣ်မဲာ်အဂီၢ်, ဂံၢ်ဘါလၢနလိၣ်ဘၣ်အီၤလၢတၢ်ဖံးတၢ်မၤအဂီၢ်, ဂံၢ်ဘါလၢနလိၣ်ဘၣ်အီၤလၢတၢ်ဟးထီၣ်က့ၤလီၤအဂီၢ်, ဒီးဂံၢ်ဘါလၢနလိၣ်ဘၣ်အီၤလၢသးသမူအတၢ်လဲၤကျဲအဂီၢ်တဖၣ်, ကစၢ်ယွၤကဟ့ၣ်လီၤဝဲဒၣ်နၤန့ၣ်လီၤ. ဒ်နလိၣ်ဘၣ်နီၢ်ခိတၢ်ဂံၢ်တၢ်ဘါလၢတၢ်ဖံးတၢ်မၤအဂီၢ်အသိး, နလိၣ်ဘၣ်စ့ၢ်ကီးနီၢ်သးတၢ်ဂံၢ်တၢ်ဘါလၢတၢ်လဲၤခီဖျိကွၢ်ဆၢၣ်မဲာ်အဂီၢ်စ့ၢ်ကီးန့ၣ်လီၤ. ဒီးပှၤလၢအမၤပှဲၤနၤလၢဂံၢ်ဘါခံခါလိာ်သ့တဂၤအံၤမ့ၢ်ဝဲကစၢ်ယွၤန့ၣ်လီၤ. ကစၢ်ယွၤလၢအတ့လီၤနၤတဂၤအံၤ သ့ၣ်ညါတၢ်ကိးမံၤဒဲးလၢနလိၣ်ဘၣ်အီၤသ့ၣ်တဖၣ်န့ၣ်လီၤ. အဝဲသ့ၣ်ညါဝဲတၢ်ဆၢကတီၢ်ဖဲနလိၣ်ဘၣ်တၢ်ဂံၢ်တၢ်ဘါအါ, ဒီးတၢ်ဆၢကတီၢ်လၢနလိၣ်ဘၣ်တၢ်ဂံၢ်တၢ်ဘါစှၤအဆၢကတီၢ်န့ၣ်လီၤ. ဒီးလၢနကဒိးန့ၢ်ဂံၢ်ဘါသ့ၣ်တဖၣ်အံၤအဂီၢ် ကျဲအိၣ်ဝဲဒၣ်တဘိလၢအမ့ၢ်ဝဲဒၣ် နကဘၣ်မုၢ်လၢ်တၢ်လၢကစၢ်ယွၤန့ၣ်လီၤ. ဘၣ်မနုၤအဃိလဲၣ်န့ၣ် တၢ်မုၢ်လၢ်တၢ်လၢကစၢ်ယွၤ, တၢ်အိၣ်ခိးကစၢ်ယွၤ, တၢ်သန့ၤသးလၢကစၢ်ယွၤ ကဟဲစိာ်န့ၢ်နၤလၢနီၢ်ခိတၢ်ဂံၢ်တၢ်ဘါ, ဒီးကဟဲစိာ်န့ၢ်နၤလၢနီၢ်သးတၢ်ဂံၢ်တၢ်ဘါသ့ၣ်တဖၣ်န့ၣ်လီၤ. ဂံၢ်ဘါသ့ၣ်တဖၣ်အံၤကမၤစၢၤနၤဒ်သိးနကလဲၤတၢ်, တၢ်သုတဘှံးနသးတဂ့ၤအဂီၢ်, ဒီးဂံၢ်ဘါသ့ၣ်တဖၣ်အံၤကမၤစၢၤနၤဒ်သိးနသုတလီၤဘှံးလီၤတီၤ, ဒီးဟ့ၣ်အဃၣ်လၢနတၢ်အိၣ်မူအပူၤတဂ့ၤအဂီၢ်န့ၣ်လီၤ. ဒီပုၢ်ဝဲၢ်, နးဒီးသ့ၣ်ညါနဲဒၣ်လၢခီဖျိနမ့ၢ်ယွၤအဖိ, နမ့ၢ်ပှၤလၢယွၤအဲၣ်အီၤ, နမ့ၢ်ပှၤလၢယွၤတ့လီၤအီၤ, နမ့ၢ်ပှၤလၢယွၤဘၣ်သူၣ်ဘၣ်သးအီၤ, နမ့ၢ်ပှၤလၢယွၤသူၣ်ကညီၤသးကညီၤအီၤ, နမ့ၢ်ပှၤလၢယွၤသူၣ်အိၣ်သးအိၣ်အီၤ, နမ့ၢ်ပှၤလၢအမုၢ်လၢ်တၢ်လၢကစၢ်ယွၤ, ဒီးနမ့ၢ်ပှၤလၢအသန့ၤအသးလၢကစၢ်ယွၤတဂၤအဃိ, သပှၢ်ကတၢၢ် တဘျီဘၣ်တဘျီ, တနံၤဘၣ်တနံၤ, တကတီၢ်ဘၣ်တကတီၢ် ကစၢ်ယွၤကဟ့ၣ်လီၤနၤနီၢ်ခိတၢ်ဂံၢ်တၢ်ဘါ, ဒီးကစၢ်ယွၤကဟ့ၣ်လီၤနၤနီၢ်သးတၢ်ဂံၢ်တၢ်ဘါလၢနလိၣ်ဘၣ်အီၤသ့ၣ်တဖၣ်န့ၣ်လီၤ. ဒီးဒ်သိးနကဒိးန့ၢ်ယွၤအတၢ်ဂံၢ်တၢ်ဘါ, ဒီးယွၤအတၢ်ဂံၢ်တၢ်ဘါတခါအံၤကမူထီၣ်လၢနပူၤအဂီၢ်, မၤလိသန့ၤနသးလၢယွၤ, မၤလိအိၣ်ခိးကစၢ်ယွၤ, ဒီးမၤလိမုၢ်လၢ်တၢ်လၢကစၢ်ယွၤထီဘိန့ၣ်တက့ၢ်. ဃု, ယွၤမၤအမူအဒါလၢနဂီၢ်ထီဘိလီၤ. မးသဲအဆၢဒိၣ် 6 အဆၢဖိ 34, မၤသးဒ်န့ၣ်ဒီး ဘၣ်ယိၣ်တၢ်လၢခဲဂီၤအဂီၢ်တဂ့ၤ. အဂ့ၢ်ဒ်အံၤ, ခဲဂီၤန့ၣ်ကဘၣ်ယိၣ်တၢ်လၢအဂီၢ်ဒၣ်ဝဲလီၤ. မုၢ်တနံၤအတၢ်အၢတၢ်နးန့ၣ် အါလံလၢအဂီၢ်လံ. ဒီပုၢ်ဝဲၢ်, စံးဘျုးယွၤလၢနၤဒီးယၤပတသ့ၣ်ညါတၢ်ကိးမံၤဒဲးအဃိလီၤ. ပမ့ၢ်သ့ၣ်ညါတၢ်ကိးမံၤဒဲးဒုး ပကပာ်ကဖၢလၢပသးဖးန့ၣ်လီၤ. ပမ့ၢ်သ့ၣ်ညါတၢ်ကိးမံၤဒဲးဒုး ပကဘၣ်ကိၢ်ဘၣ်ဂီၤတၢ်ဖးန့ၣ်လီၤ. ပမ့ၢ်သ့ၣ်ညါတၢ်ကိးမံၤဒဲးဒုး ပကတဲလၢပတလိၣ်ဘၣ်ပှၤနီတဂၤအတၢ်မၤစၢၤဘၣ်န့ၣ်လီၤ. စံးဘျုးယွၤလၢပမၤတၢ်တသ့ကိးမံၤဒဲးအဃိလီၤ. ပမၤတၢ်မ့ၢ်သ့ကိးမံၤဒဲးဒုး ပအိၣ်ဘှံးအိၣ်သါတၢ်ဆၢကတီၢ်တအိၣ်လၢၤဘၣ်န့ၣ်လီၤ. စံးဘျုးယွၤလၢပမၤတၢ်တသ့ကိးမံၤဒဲးအဃိ ပှၤတလိၣ်ဘၣ်ပတၢ်မၤစၢၤကိးဂၤဒဲးဘၣ်. စံးဘျုးယွၤလၢပမၤတၢ်တသ့ကိးမံၤဒဲးအဃိ ပတလိၣ်လုၢ်အီၣ်လုၢ်အီဆၣ်ဖိကီၢ်ဖိကိးဒုဒဲးဘၣ်န့ၣ်လီၤ. စံးဘျုးယွၤလၢပမၤတၢ်တသ့ကိးမံၤဒဲးအဃိ ပတလိၣ်အံးထွဲကွၢ်ထွဲမုၢ်ဧိၤလါဧိၤဘၣ်န့ၣ်လီၤ. စံးဘျုးယွၤလၢပမၤတၢ်တသ့ကိးမံၤဒဲးအဃိ ပတလိၣ်ကွၢ်ထွဲမူခိၣ်ကလံၤသီၣ်ဂီၤဘၣ်န့ၣ်လီၤ. စံးဘျုးယွၤလၢပမၤတၢ်တသ့ကိးမံၤဒဲးအဃိ ပတလိၣ်ကွၢ်ထွဲထံကျိထံကွၢ် ဒီးပီၣ်လဲၣ်ပီၣ်တြီသ့ၣ်တဖၣ်ဘၣ်န့ၣ်လီၤ. စံးဘျုးယွၤလၢပမၤတၢ်တသ့ကိးမံၤဒဲးအဃိ ပတလိၣ်သိၣ်လိဆၣ်ဖိကီၢ်ဖိလၢကဘၣ်လဲၤဃုအီၣ်ဆၣ်ဖဲလဲၣ်ဘၣ်န့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, ပကဲထီၣ်ယွၤပှၤကညီအဖိအံၤ စံးဘျုးယွၤလၢအတဟ့ၣ်ပှၤတၢ်သ့ၣ်ညါနၢ်ပၢၢ်ခဲလၢာ် ဒီးတၢ်သ့တၢ်ဘၣ်ခဲလၢာ်အဃိန့ၣ်လီၤ. လၢတၢ်န့ၣ်အဃိ လၢပကအီၣ်ဘၣ်အီဘၣ်, လၢပကကူဘၣ်သိးဘၣ်, လၢပကလဲၤဘၣ်က့ၤဘၣ်, ဒီးလၢပကအိၣ်ဆိးဘၣ်အဂီၢ် တလိၣ်ပကိၢ်ပဂီၤဒီးမၤတၢ်နီတမံၤဘၣ်န့ၣ်လီၤ. တၢ်လၢအလိၣ်ဒီးပှၤထဲတမံၤဧိၤန့ၣ်မ့ၢ်ဝဲ နာ်န့ၢ်ကစၢ်ယွၤ, ပှၤလၢအသ့လီၤမူခိၣ်ဒီးဟီၣ်ခိၣ်, ပှၤလၢအသ့ၣ်ညါတၢ်ခဲလၢာ်, ပှၤလၢအသ့တၢ်ကိးမံၤဒဲး, ပှၤလၢအကွၢ်ထွဲမုၢ်ဧိၤလါဧိၤ, ပှၤလၢအလုၢ်အီၣ်လုၢ်အီဆၣ်ဖိကီၢ်ဖိခဲလၢာ်, ပှၤလၢအသိၣ်လိဆၣ်ဖိကီၢ်ဖိ, ပှၤလၢအမၤဃံမၤလၤသ့ၣ်ဧိၤဖီဧိၤ, ပှၤလၢအကွၢ်ထွဲထံကျိထံကွၢ်ဒီးပီၣ်လဲၣ်ပီၣ်တြီ, ဒီးပှၤလၢအဟံးန့ၢ်မူဒါလၢတၢ်သးသမူအိၣ်မ့ၢ်ဂ့ၤ, တၢ်အသးသမူတအိၣ်မ့ၢ်ဂ့ၤခဲလၢာ်အဂီၢ်အဖီခိၣ်န့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, ဒ်ယွၤလုၢ်အီၣ်လုၢ်အီဆၣ်ဖိကီၢ်ဖိအသိးန့ၣ်, နၤလၢနမ့ၢ်ယွၤအဖိတဂၤအံၤ, ယွၤကလုၢ်အီၣ်လုၢ်အီနၤသပှၢ်ကတၢၢ်န့ၣ်လီၤ. ဒ်ယွၤအံးထွဲကွၢ်ထွဲဆးဖိကီၢ်ဖိအသိးန့ၣ်, နၤလၢအမ့ၢ်ယွၤအဖိတဂၤန့ၣ် ယွၤကအံးထွဲကွၢ်ထွဲနၤသပှၢ်ကတၢၢ်စ့ၢ်ကီးန့ၣ်လီၤ. ဒ်ယွၤမ့ၢ်ပှၤလၢအသ့တၢ်လၢာ်, ယွၤမ့ၢ်ပှၤလၢအသ့ၣ်ညါတၢ်ကိးမံၤဒဲး, ယွၤမ့ၢ်ပှၤလၢပှၢ်ပှဲၤ, ယွၤမ့ၢ်တၢ်အဲၣ်တၢ်ကွံ, ယွၤမ့ၢ်စံၣ်ညီၣ်ကွီၢ်လၢအသီ, ယွၤမ့ၢ်တၢ်တီတၢ်လိၤ, ဒီးယွၤမ့ၢ်နပၢ်နီၢ်နီၢ်တဂၤအဃိ, နနာ်န့ၢ်အီၤအမျးကယၤတကယၤပှဲၤပှဲၤသ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, မၤလိနာ်န့ၢ်ကစၢ်ယွၤတနံၤဘၣ်တနံၤ, ဒ်သိးနကထံၣ်ဘၣ်ယွၤအတၢ်မၤလီၤလးလၢနဂီၢ်သ့ၣ်တဖၣ်န့ၣ်တက့ၢ်. နွံ, ယွၤဟ့ၣ်ကူၣ်နၤထီဘိလီၤ. စံးထီၣ်ပတြၢၤအယိာ် 32 အဆၢဖိ 8, ယကသိၣ်က့ၤသီက့ၤနၤ, ဒီးယကဒုးနဲၣ်နၤကျဲလၢနဘၣ်လဲၤန့ၣ်လီၤ. ယကဟ့ၣ်ကူၣ်နၤလၢယမဲာ်လီၤ. ဒီပုၢ်ဝဲၢ်, ယွၤမ့ၢ်ပှၤဟ့ၣ်ကူၣ်တၢ်အဂ့ၤကတၢၢ်တဂၤန့ၣ်လီၤ. ယွၤမ့ၢ်ပှၤသိၣ်လိတၢ်အဂ့ၤကတၢၢ်တဂၤန့ၣ်လီၤ. ယွၤမ့ၢ်ပှၤထုးစုနဲၣ်ကျဲတၢ်အဂ့ၤကတၢၢ်တဂၤန့ၣ်လီၤ. ယွၤမ့ၢ်ပှၤဆှၢတၢ်လၢအအိၣ်ဒီးတၢ်ပူၤတၢ်ဖျဲးအဒိၣ်ကတၢၢ်တဂၤန့ၣ်လီၤ. ဒီးယွၤမ့ၢ်ပှၤကူၣ်ဘၣ်ကူၣ်သ့အဒိၣ်ကတၢၢ်တဂၤန့ၣ်လီၤ. ဒီပုၢ်ဝဲၢ်, ကွၢ်ထံဆိကမိၣ်ဆးဖိကီၢ်ဖိတကလုာ်ဘၣ်တကလုာ်န့ၣ်တက့ၢ်. နကထံၣ်နဲဒၣ်လၢ ယွၤဟ့ၣ်အီၤတၢ်သ့ၣ်ညါနၢ်ပၢၢ်, ဒီးယွၤဟ့ၣ်ကူၣ်ဟ့ၣ်ဖးအီၤ ဒ်သိးအကဘၣ်အိၣ်မူဒ်လဲၣ်အဂီၢ်န့ၣ်လီၤ. ကွၢ်ထီၣ်ဆူမူခိၣ်န့ၣ်တက့ၢ်. နကထံၣ်နဲဒၣ်လၢကစၢ်ယွၤဟ့ၣ်လီၤအကလုၢ်, ဒီးမၤလိာ်ဝဲမုၢ်, ဒီးလါ, ဒီးဆၣ်ဟိဖီအိၣ်တဖၣ် ဒ်သိးအသုတဘၣ်ဒိဘၣ်ထံးလိာ်သးတဂ့ၤအဂီၢ်, ကဘၣ်လဲၤတၢ်လၢတဂၤလၢအကျဲ, တဂၤလၢအကျဲဒၣ်ဝဲစုာ်စုာ်န့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, မ့ၢ်နလိၣ်ဘၣ်တၢ်ဟ့ၣ်ကူၣ်ဟ့ၣ်ဖးဧါ, ဃ့တၢ်ဟ့ၣ်ကူၣ်ဟ့ၣ်ဖးလၢကစၢ်ယွၤန့ၣ်တက့ၢ်. မ့ၢ်နအိၣ်လၢတၢ်စုကတၢၢ်ခီၣ်ကတၢၢ်အပူၤဧါ, ဃ့တၢ်ဟ့ၣ်ကူၣ်ဟ့ၣ်ဖးလၢကစၢ်ယွၤန့ၣ်တက့ၢ်. မ့ၢ်နလဲၤခီဖျိဘၣ်တၢ်လၢအဟဲတၤသဒီးနၤခဲအံၤတမံၤမံၤဧါ, ဃ့တၢ်ဟ့ၣ်ကူၣ်ဟ့ၣ်ဖးလၢကစၢ်ယွၤန့ၣ်တက့ၢ်. မ့ၢ်နလဲၤခီဖျိဘၣ်တၢ်ဆူးတၢ်ဆါခဲအံၤတမံၤမံၤဧါ, ဃ့န့ၢ်တၢ်ဟ့ၣ်ကူၣ်ဟ့ၣ်ဖးလၢကစၢ်ယွၤန့ၣ်တက့ၢ်. ပှၤကညီပှၤဟီၣ်ခိၣ်ဖိကအိၣ်ဝဲတနီၤလၢအကဟ့ၣ်ကူၣ်ဟ့ၣ်ဖးနၤသ့ဝဲဒၣ်န့ၣ်လီၤ. ဘၣ်ဆၣ် နကဘၣ်ဟ့ၣ်အဝဲသ့ၣ်အဘူးအလဲ, ဒ်သိးအကဟ့ၣ်ကူၣ်ဟ့ၣ်ဖးနၤအဂီၢ်န့ၣ်လီၤ. ဘၣ်ဆၣ်ဖဲနဟဲဆူကစၢ်ယွၤအအိၣ် လၢတၢ်ဟ့ၣ်ကူၣ်ဟ့ၣ်ဖးနၤအဂီၢ်အခါ, အဝဲတဃ့နၤအပှ့ၤနီတဘးဘၣ်န့ၣ်လီၤ. ဘၣ်မနုၤအဃိလဲၣ်န့ၣ်, အဝဲမ့ၢ်နပၢ်, အဝဲမ့ၢ်နယွၤ, အဝဲမ့ၢ်နကစၢ်, အဝဲမ့ၢ်ပှၤလၢအတ့လီၤနၤ, ဒီးအဝဲမ့ၢ်ပှၤလၢအဟံးန့ၢ်မူဒါလၢနသးသမူတၢ်အုၣ်က့ၤခီၣ်က့ၤအဂီၢ်အဃိန့ၣ်လီၤ. မ့ၢ်နလိၣ်ဘၣ်တၢ်ဟ့ၣ်ကူၣ်ဟ့ၣ်ဖးလၢနတၢ်အိၣ်မူအဂီၢ်တမံၤမံၤဧါ, ဃ့ကစၢ်ယွၤအတၢ်ဟ့ၣ်ကူၣ်ဟ့ၣ်ဖးတက့ၢ်. မ့ၢ်နလိၣ်ဘၣ်တၢ်ဟ့ၣ်ကူၣ်လၢနဟံၣ်ဖိဃီဖိအဂီၢ်တမံၤမံၤဧါ, ဃ့န့ၢ်တၢ်ဟ့ၣ်ကူၣ်ဟ့ၣ်ဖးလၢကစၢ်ယွၤအအိၣ်န့ၣ်တက့ၢ်. မ့ၢ်နလိၣ်ဘၣ်တၢ်ဟ့ၣ်ကူၣ်ဟ့ၣ်ဖးလၢနတၢ်ဖံးတၢ်မၤအဂီၢ်တမံၤမံၤဧါ, ဃ့တၢ်ဟ့ၣ်ကူၣ်ဟ့ၣ်ဖးလၢကစၢ်ယွၤန့ၣ်တက့ၢ်. မ့ၢ်နလိၣ်ဘၣ်တၢ်ဟ့ၣ်ကူၣ်လၢနတၢ်အိၣ်မူတၢ်ဒိၣ်ထီၣ်ထီထီၣ်အဂီၢ်တမံၤမံၤဧါ, ဃ့တၢ်ဟ့ၣ်ကူၣ်ဟ့ၣ်ဖးလၢကစၢ်ယွၤန့ၣ်တက့ၢ်. ဘၣ်မနုၤအဃိလဲၣ်န့ၣ်, ထီဘိအဝဲအိၣ်ကတဲာ်ကတီၤအသးလၢအကထုးစုနဲၣ်ကျဲနၤ, ဒီးဟ့ၣ်ကူၣ်ဟ့ၣ်ဖးနၤန့ၣ်လီၤ. ဒီးဒ်သိးဒီးနကဒိးန့ၢ်ယွၤအတၢ်ဟ့ၣ်ကူၣ်ဟ့ၣ်ဖး, ဒီးနးဟူကစၢ်ယွၤကတိၤတၢ်ဒီးနၤရှဲရှဲကသ့အဂီၢ်, မၤလိဆ့ၣ်နီၤအိၣ်ဘှံးအိၣ်ဘှီၣ်လၢကစၢ်ယွၤအခီၣ်ထံးမဲာ်ညါ, ဘၣ်ဆၢဘၣ်ကတီၢ်န့ၣ်တက့ၢ်. ဒီပုၢ်ဝဲၢ်, လၢနတၢ်အိၣ်မူအပူၤန့ၣ်, ဒ်စီၤဒၤဝံးမၤဝဲအသိး, ထီဘိဒုးသ့ၣ်နီၣ်လီၤက့ၤနနီၢ်ကစၢ်အသးလၢ တၢ, ယွၤအိၣ်ဒီးနၤထီဘိလီၤ. ခံ, ယွၤကွၢ်ထွဲနၤထီဘိလီၤ. သၢ, ယွၤဟံးဃာ်နစုထွဲဒီးဆှၢနၤထီဘိလီၤ. လွံၢ်, ယွၤဟ့ၣ်နၤတၢ်ဃူတၢ်ဖိးလီၤ. ယဲၢ်, ယွၤဟ့ၣ်နၤဂံၢ်ဘါထီဘိလီၤ. ဃု, ယွၤမၤအမူအဒါလၢနဂီၢ်ထီဘိလီၤ. နွံ, ယွၤဟ့ၣ်ကူၣ်နၤထီဘိလီၤ. ဒီပုၢ်ဝဲၢ်, တနံၤညါအံၤ ယဒုးသ့ၣ်ညါလံနၤလၢလံာ်စီဆှံနွံဆၢလၢအမ့ၢ်ဝဲယွၤအတၢ်အၢၣ်လီၤအီလီၤလၢနဂီၢ်န့ၣ်လီၤ. ရူးတူၢ်သံဃာ်အီၤ, ဒီးရူးထီၣ်အီၤသီၣ်ဒိၣ်ဒိၣ်, ဒီးပာ်ဖှိၣ်ဃုာ်အီၤဒီးနတၢ်နာ်, နတၢ်သးစၢၢ်ဆၢ, ဒီးနသးအတၢ်ဆၢမိၣ်န့ၢ်သးလီၤန့ၣ်တက့ၢ်. ယနာ်သပှၢ်ကတၢၢ်လၢ ယွၤအကလုၢ်ကထါအဝဲအံၤကမူထီၣ်လၢနပူၤ, ဒီးဟ့ၣ်နၤသးအတၢ်အဲၣ်တၢ်ကွံတၢ်ဃူတၢ်မုာ်တၢ်ဃူတၢ်ဖိး ဖဲတၢ်တမုာ်တလၤအဆၢကတီၢ်န့ၣ်လီၤ. လံာ်စီဆှံလၢခံကတၢၢ်, လွံၢ်မိၤၡ့အဆၢဒိၣ် 6 အဆၢဖိ 24 တုၤလၢ 26, မ်ယွၤဆိၣ်ဂ့ၤနၤဒီးကွၢ်က့ၤနၤတက့ၢ်. မ်ယွၤဒုးကပီၤထီၣ်နၤလၢအမဲာ်, ဒီးဒုးဘၣ်နၤလၢတၢ်ဘျုးတၢ်ဖှိၣ်တက့ၢ်. မ်ယွၤပာ်ထီၣ်အမဲာ်လၢနလိၤ, ဒီးဟ့ၣ်လီၤနၤတၢ်ဃူတၢ်ဖိးတက့ၢ်. စံးထီၣ်ပတြၢၤ ယုၢ် 121 အဆၢဖိ 5 တုၤလၢ 8, ယွၤမ့ၢ်ပှၤလၢအကွၢ်လီၤနၤလီၤ. ယွၤမ့ၢ်နတၢ်အိၣ်ကဒုအိၣ်လၢနစုထွဲတခီလီၤ. မုၢ်တမၤဆါဘၣ်နၤလၢမုၢ်ဆါခီဘၣ်, ဒီးလါန့ၣ်လၢမုၢ်နၤဘၣ်. ယွၤကခိးတြီကွံာ်တၢ်အၢလၢနၤခဲလၢာ်လီၤ. က့ၤလီၤကွၢ်လီၤနသးလီၤ. နဟးထီၣ်တၢ်, ဒီးနဟဲက့ၤတၢ်န့ၣ် တုၤအံၤဆူညါ ယွၤကအံးက့ၤကွၢ်က့ၤဝဲလီၤထူလီၤယိာ်လီၤ. ဒီပုၢ်ဝဲၢ်, ခဲအံၤလၢသးတဖျၢၣ်ဃီ ပကဘါထုကဖၣ်စံးဘျုးသကိးကစၢ်ယွၤတက့ၢ်. ပၢ်အိၣ်လၢမူခိၣ်ဧၢ, စံးဘျုးနၤဒိၣ်မးလၢနအိၣ်ဒီးပှၤထီဘိအဃိလီၤ. စံးဘျုးနၤဒိၣ်မးလၢနကွၢ်ထွဲပှၤဂ့ၤဂ့ၤထီဘိအဃိလီၤ. စံးဘျုးနၤဒိၣ်မးလၢနဟံးဃာ်ပစုထွဲဒီးဆှၢပှၤဂ့ၤဂ့ၤထီဘိအဃိန့ၣ်လီၤ. စံးဘျုးနၤဒိၣ်မးလၢနဟ့ၣ်လီၤပှၤလၢနတၢ်ဃူတၢ်ဖိးအလၢအပှဲၤအဃိလီၤ. စံးဘျုးနၤဒိၣ်မးလၢနဟ့ၣ်လီၤပှၤလၢဂံၢ်ဘါ လၢတၢ်အိၣ်မူတနံၤဘၣ်တနံၤအဂီၢ်အဃိလီၤ. စံးဘျုးနၤဒိၣ်မးလၢနမၤအဂ့ၤကတၢၢ်လၢပဂီၢ်ထီဘိအဃိလီၤ. ဒီးစံးဘျုးနၤဒိၣ်မးလၢနဟ့ၣ်ကူၣ်ဟ့ၣ်ဖးပှၤထီဘိအဃိန့ၣ်လီၤ. ပၢ်ဧၢ, ဒ်သိးဒီးနတၢ်အဲၣ်တၢ်ကွံတၢ်ဃူတၢ်မုာ်တၢ်ဃူတၢ်ဖိးအလၢအပှဲၤအဝဲအံၤ ကမူထီၣ်လၢပပူၤအဂီၢ်, ဆဲးအိၣ်ဒံးဒီးပှၤ, ဆဲးကွၢ်ထွဲပှၤ, ဆဲးဟံးဃာ်ပစုထွဲဒီးဆှၢပှၤ, ဆဲးမၤစၢၤပှၤ, ဆဲးဟ့ၣ်ဂံၢ်ဟ့ၣ်ဘါပှၤ, ဒီးဆဲးဟ့ၣ်ကူၣ်ဟ့ၣ်ဖးပှၤထီဘိတက့ၢ်. လၢယ့ၣ်ၡူးခရံာ်အမံၤ ယစံးဘျုးနၤဒိၣ်မး, ဒီးဃ့နၤန့ၣ်လီၤ. အၤမ့ၣ်. မ်ပကတီၢ်ဒီးပသလၣ်မူပိာ်ခွါ လၢအမ့ၢ်ကစၢ်ယ့ၣ်ၡူးခရံာ် လၢအဲၣ်ပှၤတုၤအဒိးသံတ့ၢ်အသးလၢပဂီၢ်တဂၤအံၤ, တုၤတၢ်လၢတၢ်ပှဲၤ တုၤအဟဲကိးက့ၤပှၤတစုန့ၣ်တက့ၢ်. လၢယွၤတၢ်အဲၣ် YouTube channel ဝဲအံၤအပူၤ, နနီၤလီၤသကိးယွၤအကလုၢ်ကထါဒီးယၤသ့, နမၤလိသကိးယွၤအကလုၢ်ကထါဒီးယၤသ့, နဘါထုကဖၣ်သကိးဒီးယၤသ့, ဒီးနတၢ်သံကွၢ်မ့ၢ်အိၣ်တမံၤမံၤန့ၣ် နကွဲးလီၤလၢ comment အပူၤလၢလာ်အံၤသ့ဝဲဒၣ်န့ၣ်လီၤ. မ်ယွၤဆိၣ်ဂ့ၤနၤတက့ၢ်. အၤမ့ၣ်.